အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ သူၣ်ဖှံသးညီမၤန့ၢ်အီၤကဲနဒုၣ်နဒါနီၤ, ပှၤကလုာ်ပှၤကညီဖိခဲလၢာ်နီၤ, အိၣ်ဃူအိၣ်ဖိးနီၤ, ဒီးတၢ်မိၣ်တဲကသး တၢ်မိၣ်ဘှံးဘှါကသးဆံးကိးလံ, ဒီးကနၣ်ပှၤ ဘၣ်ဒ်လဲၣ်ကမၤဒ်လဲၣ်ဒ်တသ့ၣ်ညါဘၣ်, တၢ်မိၣ်တဲလီၤသးဝံၤက့ၤဝံၤက့ၤလီၤ. ပှၤကညီဧၢ, ပှၤကညီ, သးကမၤထံရူၢ်ကီၢ်သဲး, သးကဂဲၤဆၢထၢၣ်တဲန့ၢ်ခဲတၢ်လၢ သးပှၤကလုာ်အဂီၢ်, ခိၣ်ထီၣ်ထီၣ်ဒီးအ့ၣ်လိာ်သးလီၤ, တမ့ၢ်ခဲလၢာ်ခဲဆ့တနီၤနီၤ, နတဲဧါဒီး ယတဟ့ၣ်ဆူတကဲ ယဟ့ၣ်, ယတဲနၤဒီး နဟ့ၣ်ဆူတကဲနီၤ. မုၢ်တနံၤနံၤဧါဒီးအ့ၣ်လိာ်, မုၢ်ခံနံၤနံၤဧါဒီးအ့ၣ်လိာ်, ပိာ်မုၣ်တကိးကိးပိာ်မုၣ်အ့ၣ်လိာ်, ပိာ်ခွါတကိးကိးပိာ်ခွါအ့ၣ်လိာ်, တၢ်မၤဒ်လဲၣ်တၢ်န့ၣ်, သုတၢ်လဲၤထီၣ်လဲၤထီအိၣ်ဘၣ်နီတဘျီလဲၣ်နီၤ, ယဆိကမိၣ်က့ၤတဂၤနီၤ. ဒီးပကွၢ်က့ၤလၢ ပကညီဖိလီၤမုၢ်လီၤဖးလၢထံအဘ့ၣ်ကီၢ်အဘ့ၣ် တၢ်လီၢ်အါပူၤအါတီၤနီၤ, အ့ၣ်လိာ်ဆိးက့ပှၤတဲန့ၣ် ပကတဲလၢပပှၤကလုာ်လီၤ. လၢတၢ်လီၤမုၢ်လီၤဖးအဃိနီၤန့ၣ်န့ၣ်, ယဆိကမိၣ်ဒီး အန့ၣ်အမ့ၢ်အိၣ်နီၤတပူၤဃီဒီး ယဆိကမိၣ်ဒီး မ့ၢ်အီၤလဲၤသုးမီၤစိရိၤဒီး ကဒဲအခံဖဲဖဲ အလီၤတံၢ်တၢ်န့ၣ်ဒီး ယဆိကမိၣ်နီၤ. ဒီးပကွၢ်က့ၤကၤ ပမ့ၢ်တဲတဲဘျီဒီး ပတအဲၣ်ဒိးဆံးပြံသွါလၢၤမညီဘၣ်ဘျီ, ပတဆီလီၤပှၤနီတပၤဘၣ်နီၤ, ယတတဲဆိတဲဆါဘၣ်နီၤ, တၢ်မၤတ့ၢ်အသးအဃိန့ၣ်ဒီး ပဘၣ်တဲ တပှၤသးဟ့ပှၤဒုးကအိၣ်နီၤ, တပှၤလၢအနာ်ဒီးကဘၣ်ဒုးဒီး ကအိၣ်ဘၣ်ဖုးတနီၤနီၤ, အိၣ်တအိၣ်ဒုးတဲလီၤတံၢ်တသ့ဘၣ်နီၤ, ပနာ်ကွၢ်နီၤ. ပတၢ်ဆၢကတီၢ်ခဲအံၤဘျီ ပကဲထီၣ်ပှၤကညီတကလုာ်န့ၣ် မၤသးဒ်သိးပပျံၤလိာ်က့ၤပသး, မၤသးဒ်သိးပပျံၤလိာ်က့ၤပသး, ပကတဲဒ်သိး ပခိၣ်ပနၢ်နီၤ, ပခိၣ်ပနၢ်န့ၣ် လၢသုးမ့ၢ်ဂ့ၤ လၢပၢပြးမ့ၢ်ဂ့ၤနီၤ, ခိၣ်နၢ်လၢပၢပြးန့ၣ် မၤသးဒ်သိးခဲအံၤန့ၣ် အဝဲပျံၤက့ၤ အဝဲဘၣ်ဃးလၢ အဝဲဒုးယၤတပၤမး, လၢဒုးယၤတပၤ, ဒီးဒုးယၤတပၤနာ်က့န့ၣ် ဖျါသးဒ်သိးအပျံၤလၢပၢပြးတပၤ, အမ့ၢ်မၤတၢ် အမူအဒါ အမ့ၢ်မၤဝဲလီၤတံၢ်လီၤဆဲးခဲလၢာ်န့ၣ် အဝဲန့ၣ်လၢပၢပြးတပၤန့ၣ်ဒီး အတၢ်ကဖီဃံအီၤ, ခိၣ်နၢ်လၢပၢပြးတပၤန့ၣ် ကဖီဃံဝဲလၢတၢ်သိၣ်တၢ်သီတပၤလီၤ. ပျံၤဝဲလံအန့ၣ်န့ၣ်, ဒီးခိၣ်နၢ်လၢပၢပြးတပၤန့ၣ်ဒီး အဝဲကမၤဖဲအသး, ကလဲၤဖဲအသး, ကမၤဝဲတုၤလီၤတီၤလီၤ, လီၤတံၢ်လီၤဆဲးဒ်အဆိကမိၣ်ဝဲအသိးန့ၣ် အမၤတဘူးစ့ၢ်ကီး, အမ့ၢ်မၤဒီးအဘၣ်ယိၣ်ဝဲလၢ အပှၤကလုာ်လၢ ဒုးယၤသုးမုၢ်သံၣ်ဘိတပၤန့ၣ် အတၢ်ကဒုးက့ၤအီၤ အန့ၣ်တၢ်တၢတမံၤ တၢ်လၢအရ့ဒိၣ်နီၤ, တၢ်လၢအရ့ဒိၣ်လၢပပှၤကလုာ်ပှၤကညီကျါ တၢ်ပျံၤလိာ်သးနီၤ, တၢ်နၢ်ပၢၢ်တအိၣ်လိာ်သးတအိၣ်ဘၣ်အဃိ, တၢ်ဖီၣ်လိာ်စုမၤသကိးတၢ်တအိၣ်ဘၣ်အဃိန့ၣ် အဝဲတၢ်ပျံၤလိာ်သးနီၤ. တၢ်ခံမံၤတမံၤဃီန့ၣ် ယကွၢ်က့ၤနီၤ ဘျီန့ၣ် ခဲအံၤန့ၣ် ပကွၢ်က့ၤပှၤကလုာ်ပှၤကညီ ခးအပျံၤအဒုၣ်အဒါ, နပျံၤနဒုၣ်နဒါလၢတၢ်မနုၤအဃိလဲၣ်န့ၣ်နီၤ, ဒီးတၢ်နအိၣ်ကီးဒီးတၢ်လီၢ်တၢ်ကျဲ, ဒီးနတၢ်သူၣ်ထီၣ်ဘှီထီၣ် ဒီးနမုၢ်ကျိၤဝဲၤကွာ် ပကတဲန့ၣ်မးတသ့ဖဲအသ့, အန့ၣ်ဃီန့ၣ် ပတဲလၢပမၤတၢ်, ဒီးပဘၣ်ယိၣ်ကးလၢပဒုၣ်ပဒါကဟဲမၤဟးဂီၤပတၢ်, ကယဲၢ်အူယဲၢ်ကဲပတၢ်, ကဟဲစံးလီၤတ့ၢ်လီၤလၢကဘီကဘီယူၤဒီးကဟးဂူာ်ဟးဂီၤ ယဆိကမိၣ်ဒီး အတကမၣ်ဘၣ်တခါန့ၣ်နီၤ. အဃိန့ၣ်ဘျီ နပျံၤနပှၤကလုာ်က့ၤနီၤ, နပျံၤနဒုၣ်နဒါက့ၤနီၤ, ဘျီနကမၤကလီၤဘျီ တညီဘၣ်တခါန့ၣ်နီၤ. နကွၢ်သုးခိၣ်ဆံသူၣ်မး နာ်က့သုးခိၣ်ဆံသူၣ်ဂၤဒီး ယတၢ်ဆိကမိၣ်တဂၤဃဲးဃဲး, အပျံၤအဒုၣ်အဒါ အပာ်လုၢ်အပာ်ပှ့ၤအဒုၣ်အဒါဒိၣ်န့ၢ်ဒံး အပျံၤအပှၤကလုာ် အပာ်လုၢ်ပာ်ပှ့ၤအပှၤကလုာ်ဒံး အဝဲ မ့ၢ်နပှၤဖးန့ၣ်ဒီး ကဲထီၣ်လီၤ ကွဲတဖဲးနွါတဖဲးလီၤ. တၢ်ပသ့ၣ်ညါအဂ့ၢ်လံတက့ၢ်ဒီးနီၤ, ကက့ၤမၤတဂၤ KNA ဟါန့ၣ်ဒီး ပှၤတူၢ်လိာ်အကီ ပှၤသူၣ်ခုသးခုအကီလၢာ်ယၤလၢာ်ပှၤနီၤ, နမၤကလဲၣ် ပှၤကညီဖိတခါအံၤဒုး, ကန့ၢ်ထံန့ၢ်ကီၢ်အဂီၢ်ဒုး ယဆိကမိၣ်ဒုး ဖးယံၤဖးထီလီၤ, မ့ၢ်တခါဒီးအလီၤတံၢ်လံ. တၢ်ဂ့ၢ်တၢ်ကျိၤ တၢ်လၢတၢ်မၤအသးဒ်ဆါဒီး ယကတဲအီၤ ကၢ်ကိာ်ဖိ ကၢ်ကိာ်ဖိလီၤ. နာ်က့တမ့ၢ်ခဲလၢာ်ခဲဆ့ဘၣ်နီၤ, ခိၣ်နၢ်တနီၤ, သုးဖိသံၣ်ဖိတနီၤ, ထံဖိကီၢ်ဖိကမျၢၢ်တနီၤ, အဒ်န့ၣ်လီၤ. အပျံၤတၢ်ခံပာ်ခံပာ်လီၤ, အပျံၤလိာ်က့ၤအသးလီၤ, အပျံၤအဒုၣ်အဒါက့ၤနီၤ, အဲၣ်ဒိးမၤဟးဂီၤလိာ်အသးကဒဲကဒဲက့ၤ, အဲၣ်ဒိးမၤဟးဂီၤအဒုၣ်အဒါက့ၤ, နာ်က့တၢ်ဘၣ်ယိၣ်သးအုး တၢ်ပျံၤအိၣ်ခံပာ်ခံပာ်ဘျီ နမၤတဘၣ်လၢၤနီၤ. ဘျီန့ၣ် တၢ်လၢအဂၤတမံၤန့ၣ် ယကတဲလီၤ, သုကနၣ်ကွၢ်နီၤ, အဘၣ်မ့ၢ်အကမၣ် လၢအပူၤကွံာ် ပကတဲတ့ၢ်မးအနံၣ်လၢအဆံတဖၣ်အဆံလံ, ပတယၢၤထီၣ်လၢၤလၢခိၣ်နၢ်မၤလၢ ပကတဲလၢတချုး မၤနၢၤပျီလီၤပှီၢ်, မၤနၢၤပျီလီၤပှီၢ်ဒံးအခါန့ၣ် အဝဲ ခဲန့ၣ်အခါန့ၣ် ပကွၢ်က့ၤနီၤ, ပှၤလၢအကဲဒိၣ်ထူးထီၣ်တီၤထီၣ် အီၣ်ကုၢ်အီပှဲၤနီၤ အါတက့ၢ်လၢ ပဒိၣ်ပပှၢ်လၢပၢပြးဘၣ်လီၤ. သုဆိကမိၣ်က့ၤအီၤမ့ၢ်ထံနီၤ, မ့တမ့ၢ်လဲၣ်နီၤ. ဆိကမိၣ်က့ၤအီၤလၢအပူၤကွံာ်န့ၣ်နီၤ, ပှၤလၢအထူးထီၣ်တီၤထီၣ်ကဲဒိၣ်ကဲပှၢ် အိၣ်ဒီးဟံၣ်ဘှီထီၣ်ဟံၣ်ဘှီထီၣ်ဃီန့ၣ် အါတက့ၢ်လၢပဒိၣ်ပပှၢ်လီၤ. မၤနၢၤပျီပူၤကွံာ် မၤနၢၤပျီလီၤပှီၢ်ဝံၤအလီၢ်ခံဒီး ပကတဲတုၤလၢကၠိခဲအံၤနီၤ, လၢကၠိခဲအံၤ, ကၠိခဲအံၤန့ၣ်နီၤ, မ့ၢ်အီၤလဲၤမၤထီၣ်က ဒီး အသးပတုာ်ဂီၤတၢ်ခး NCA မ့ၢ်ခါန့ၣ်နီၤ, အန့ၣ်ဘျီဒီး တမ့ၢ်လၢယတဲဘၣ်ဒီးဆၣ်နကွၢ်မး, အါတက့ၢ်လၢပှၤလၢအကဲဒိၣ် အထူးထီၣ်ထီထီၣ်နီၤ, အတၢ်အိၣ်မူ ဘီၣ်ထီၣ်ညီထီၣ်န့ၣ် အါတက့ၢ်လၢသုးပာ်လီၤ. သုးန့ၣ်တမ့ၢ်လၢသုးဖိယိယိဘၣ်နီၤ, သုးန့ၣ်ဘၣ်မ့ၢ်ခိၣ်နၢ်ဃီလၢ အမူအဒါအပတီၢ်အိၣ်ထီၣ်ဃီလၢအထီထီၣ်ကျါန့ၣ်မး, လၢသုးရ့ၣ်ခိၣ်သုးက့ခိၣ်အပတီၢ်ကျါန့ၣ်မး, လၢကီၢ်ရ့ၣ်ခီၣ်ဆၣ်ကျါန့ၣ်မးနီၤ, တၢ်ကျါန့ၣ်ဒ်နကွၢ်ကွၢ်, အတၢ်အိၣ်မူန့ၣ်လီၤဆီလီၤ. အဘၣ်ကမၣ်ဒ်သ့ၣ်ညါဘၣ်, ယဲယဆိကမိၣ်ဒ် အလဲၤအသးဒ်န့ၣ် တၢ်ခါန့ၣ်နီၤ, ဒီးတၢ်နကနၣ်လၢ သုးပဲဆူၣ်တၢ်, သုးဟံးဆူၣ်တၢ်စိတၢ်ကမီၤ, မ့ၢ်အီၤလဲၣ်သုးပဲဆူၣ်ပဲဆူၣ်တၢ် သုတၢ်ခွဲးတၢ်ယာ်ဒီး, သုတၢ်ခွဲးတၢ်ယာ်ဒ်ဒီးသုကဘၣ် ဘီၣ်ထီၣ်ညီထီၣ်ဝဲသုနီၤ, တမ့ၢ်လၢသုးဖိဘၣ်နီၤ, နယတဲလၢခိၣ်နၢ်နာ်က့န့ၣ် တမ့ၢ်လၢသုးခိၣ်နၢ်န့ၣ်တနီၤမး, တမ့ၢ်ခဲလၢာ်ခဲဆ့ဘၣ်နီၤ, အနးမ့ၢ်ထံနီၤ, အဝဲန့ၣ် ဆိကမိၣ်တကိးက့ၤအီၤနီၤ, တၢ်ဂ့ၢ်သ့ၣ်တဖၣ်အံၤမ့ၢ်တုၤလဲၣ်တမ့ၢ်တုၤလဲၣ်နီၤ, ဒီးတၢ်တဲအဘျီအခီၣ်ဒုဒီး တၢ်တဲအထံၣ်ဒီးကမၣ်ဝဲအိၣ်လီၤနီၤ, အဃိန့ၣ်ဒီး ပကဆိကမိၣ်တကိးက့ၤအီၤနီၤ. တလိၣ်လၢပပာ်ဒ့ၣ်ပာ်ကမၣ် ပကူၣ်အၢကူၣ်သီလိာ်သးဘၣ်နီၤ. တၢ်တဲလၢပှၤတဲလၢအဆူၣ်ဒိန့ၣ်ယၤအိၣ်ဒံးနီၤ. အဝဲန့ၣ်ပမ့ၢ်ပှၤကညီတကလုာ်ဃီအဃိန့ၣ် တၢ်မၤအသး, ယဲယတဲဒၣ်န့ၣ် တၢ်မၤတ့ၢ်အသး, ပူၤကွံာ်တ့ၢ်လံအဃိန့ၣ်ဒီး တၢ်မၤတ့ၢ်အသးဒီးယတဲလီၤ. လၢခါဆူညါခါဆူညါန့ၣ်မ့ၢ်ကမၤဒံးအသးနီၤ. အဃိန့ၣ် ယတဲက့ၤလီၤမး ဒ်န့ၣ်ကါ ဝံသးစူၤနီၤ, ပှၤကိးဂၤဒဲးနီၤ နၢ်ပၢၢ်နီၤ.